နကဲလီၤ နကဲတခွဲလၢအံၤ, နကဲပာ်နီၣ်ခံခါသၢခါနီၤ ခဲကီးဟဲကွၢ်နီၤ. တၢ်ကဆိးလၢ တၢ်ကပာ်လၢယကွၢ်က့ၤ, ဟဲဃုအီၣ်ညၣ်, ဝဲကဲလီၤတခွဲလံ, ဃုအီၣ်ညၣ် အဝဲမ့မ့ၢ်စူၤကဲလီၤတခွဲလံ, ကွၢ်ဒ်အကကဲထီၣ်ယၤဒဲး ကကျၢၤယၤသ့ၣ်ညါဘၣ်, ကကဲကဲဘၣ်ယၤတဘၣ်ဘၣ် ဝဲခိးကွၢ်ဒီး ကန့ၢ်ညၣ်ဝဲဘိဝဲဘိလၢ, ခိးကွၢ်နီၤ, ကန့ၢ်ညၣ်ယၤ. โอเค เดี๋ยวเราขอเก็บเบ็ดกันก่อนครับผม คือแบบ โคตรหนาวครับผม တၢ်ချံတံၢ်ဒီးနီၤ โคตรหนาวนะทุกคน หนาวมากๆ โอเค เดี๋ยวขอเก็บเบ็ดเพื่อไปหาที่ตกใหม่นะครับทุกคน สำหรับเบ็ดที่ไม่โดน โอเคทุกคน มา เดี๋ยวเรามาดู อันนี้คุณนเรศมาดึงออกนะครับผม มันโดนปลานะครับผมทุกคน นี่ เฮ้ย มันเหมือนปลางูเลยครับทุกคน มาครับผม อุ้ย ปลากระทิงหรือเปล่าเนี่ย โอ้โห อยู่เจ๊แล้วเนาะ ทำเลย ขอเถอะ เอ๊ะ ก็แบบตัดสินใจเลย เรากินเนี่ย ก็อยู่ถือว่า โอ้โห อยู่ขั้นบุรุษอะ เอ๊ะ တဆူမဲာ်လဲၤလဲၤ นึกว่าเราปลีตี้เหรอ แย่ที่ที่เพื่อน เพื่อนแหละ เราปลีตี้เหรอหรือว่า อุ้ย โอ้ มา นี่ โอเคทุกคน โอ้โห ทุกคน มันได้ปลาแซกแง็กนะครับผม นี่ นี่นะทุกคน โอ้โห ตัวบ้องโคตรใหญ่ครับทุกคน นี่ มันน่าจะแบบติดเมื่อคืนนะทุกคน นี่นะ โอ้ คือแบบ พวกปลาแซกแง็กนี่นะทุกคน คือ ถ้าเกิดแบบมันติดนะครับผม มันติดไม่แน่น มันสามารถแบบหลุดออกได้เลยนะ ว้าว อุ้ย หนาว โอ้ เมื่อกี้คุณไม่ตกใจเหรอครับ ตกใจสิครับ ผมคิดว่างู အံၤ နဲလံဝဲထုးလီၤအံၤ တၢ်ဖးဒိၣ်က့ ပှၤတနံၤညါဟဲအိၣ်ဒီးမ့မ့ၢ်စူၤမးနီၤ ဆီၣ်မ့မ့ၢ်စူၤမး ပှၤစဲးပသ့ၣ်ညါ နညါဟးဒိၣ်တဘိဒီး ပှၤညၣ်ထံဝဲဖးဒိၣ်ညါဒီး ဟဲစဲးဒီးမ့မ့ၢ်စူၤန့ၣ် အဝဲကက့ၤဖီဝဲဟဲကီး ခိးကွၢ်န့ၣ်က့ၤဖီဟဲကီးနီၤ ပှၤဖးဒိၣ်ကံ ညၣ်ဘိဝဲဒီး နီၣ်ခံဂၤသၢဂၤအီၣ်ဘျဲ ညၣ်ဘိ ဖးဒိၣ်အံၤ ညၣ်ထံ ดูครับ ดู 2 โล เกือบ 2 โลครับ ตัวนี้ ตัวใหญ่ครับ ตก ဟဲဖီဖဲဒဲလၢနီၤ, ခိးကွၢ်ဂီၤဖီဂီၤ ပကအီၣ် ခံဂၤသၢဂၤဒီး မ့ၢ်တကိး ပၢ်ဒီးမ့မ့ၢ်စူၤညီဒီး ทีมงาน မ့မ့ၢ်စူၤ, ဖဲဒိဘၣ်တကိးဒၣ်ဧါ, မ့မ့ၢ်စူၤဟဲလၢ ဟဲတုၤဒံးဘၣ်, ဟဲလၢကျဲလီၤ, ဖီ ညၣ်ထံဖဲဒဲလၢပူၤအံၤလီၤ, ခိးကွၢ်နီၤ ဖီပၠး နသုကွၢ်မ့ၢ်မုာ်ဒီး တဲန့ၣ် comment တဲန့ၣ် ဘၣ်မၤအီၣ်ကလဲၣ် ဘၣ်တ့အီၣ်ကလဲၣ်နီၤ, မၢဃုအီၣ်မနုၤလဲၣ်, မၢတ့မနုၤလဲၣ်, တၢ်နံၤညါဒီး စီၤပျီဝါချုးဘၣ်ဒၣ်ဧါ, စီၤပျီဝါအိၣ်လၢဟံၣ်ဂၤတချုးဘၣ် တၢ်နံၤညါမၤတၢ်မၤ, ခိးကွၢ်ဂီၤဖီညၣ်, OK, ခိးကွၢ်, တဲလၢမ့ၢ် ထီၣ် အံၤ ဝဲကမၤတၢ်လၢယၤ, မၤဝဲ မၤ, ဝဲကမၤအီၣ်ညၣ်ဖးဒိၣ်, မၤညၣ်ဖးဒိၣ်နီၤ, ညၣ်ထံနီၤ, ကဲ ခိးကွၢ်မးနီၤ, ကဲန့ၣ်, မုၢ်ဟါကွၢ်လၢဒီး တံတၢ်ပာ်ကၠီပြၢ်ဝါနီၤ, နလဲၤကွၢ်မ့ၢ်အါနီၤ, နဘၣ်ဆီၣ်မးဒီးလၢမံၤလၢမ့မ့ၢ်စူၤမး, ဖီညၣ်ညါဟဲဖီညၣ်ဒီးမ့မ့ၢ်စူၤ, မ့ၢ်ဧါ, ကတံတၢ်ပာ်နီၤ မုၢ်ဟါကွၢ်ခံခါလဲၣ် မၤညၣ်လီၤ, မၤညၣ်, နမၤလၢဘ့ၣ်န့ၣ်, ပှၤဘၣ်ကွၢ်ဝံၤအဃံအဃူကဲနၤ, ဘၣ်ကွၢ်ဝံၤအဝဲဒၣ်, ညၣ်ထံဖိအဃံတဲာ်ထီၣ်က့ၤဖီလီၤ, ဒီပုၢ်ဒီဝဲၢ်ကွၢ်မ့ၢ်မုာ်ဒီး, အဝဲဒၣ်, ဟဲ, မၤအီၣ်ညၣ်တယာ်သ့ၣ်န့ၣ်, မၤဝဲ, ပှၤဝဲနီၢ်ဒိၣ်ယၤအီၣ်ယၤဝဲ, အီၣ်လိၣ်ဝဲလိၣ်ဖိဝဲကၤလီၤ. มีดไม่คมเลยอะ ညၣ်ထံ ညၣ်ထံ, သရၣ်မ့မ့ၢ်စူၢ် အဝဲဒၣ်, ဖးဖဲးဆွံလီၤ, သ့ၣ်မုၢ်ဝၣ်မုၢ်ပှၤသိလဲၤလဲၤ, ကမၤမ့ၣ်အူကဲထီၣ်, ကမၤကဲထီၣ်မ့ၣ်အူဟီ, ကမၤကဲထီၣ်မ့ၣ်အူ, ကမၤကထၣ်လဘၢၣ်, กระทะก็เดือดได้ที่แล้วนะครับผม โอเค เดี๋ยวเราแบบมาใส่เนื้อปลาแซงแงนะครับผม มาทอดกระทะไฟระเบิดเลย มา ว้าว ว้าว โคตรเจ๋ง ว้าว ပှၤခါအိၣ်ဒီး မ့မ့ၢ်စူၢ်လဲၣ် ပှၤမၤအီၣ်တၢ်ဒ်ဧါ, ကနၤ, ပှၤနကွၢ်ကွၢ်ဒီး, ဒီးဖိဒံဖိသၣ်ကွၢ်ဒိယၤ camera ခီဒိဝဲဒၣ်, လၢဖိဒံဖိသၣ်တဂၤက့ၤ အိၣ်လၢဒဲးလဲၣ်, ဒီးလၢစံာ်ပျီပူၤ, စံာ်ပျီအိၣ်ဒီး လူၢ်နီၢ်မ့မ့ၢ်စူၢ်တဂၤက့ၤဧါ, สวัสดีครับ สวัสดีครับผม สวัสดีครับ လၢသရၣ်ဒိၣ် สวัสดีครับ ที่นี่ တူၢ်လိာ်တူၢ်လၢသုဒၣ်, သူဝဲ, အိၣ်ဒီး မ့မ့ၢ်စူၢ်နၤ, မ့မ့ၢ်စူၢ်တိၢ်အဝဲ, မုၢ်သူၣ်မံသၣ်လံ, အိၣ်မ့မ့ၢ်စူၢ်, မ့ၢ် တခါညၣ်ထံညၣ် ပှၤကၠီၣ်ထီၣ်မုၢ်ကီး, ပှၤကၠီၣ်မံလၢကၠီၣ်မးကီး, ခဲကီးန့ၣ် အဝဲပက့ၤဖီတဝီဒီး, ဘၣ်ကၠီၣ်ပာ်ကၠီၣ်မံဘၣ်က့ၤဖီတဝီဒီး, တၢ်တိၢ်ပကသၣ်တိၢ်ဘျဲးပကသၣ်ဆိ နမဲာ်သၣ်န့ၣ်, နဘ့ၣ်ပၠးအီၤ ယတအီၤအံၤ, ဘ့ၣ်ဝဲယၤ. ဒိလီၤဖဲဖဲဘျီ ဟးထီၣ်လၢယိ ဝဲ ညၣ်ထံညၣ် ညၣ်ထံညၣ်, ကွၢ်မ့ၢ်မုာ်ဒီး မိၣ်သးအီၣ်ဒီးဟဲလၢ, လဲၤဟဲလၢဟံၣ်အံၤ, မ့ၢ်ဟဲလၢဟံၣ်လၢအီၣ်ဘၣ်ဒီး မ့ၢ်ဟဲဒီးအီၣ်ဘၣ်, ညၣ်ထံဒီးဃုအီၣ်ကီယဲ, ကွၢ်ဒီးက့ၤယၤဝဲ ဟးပူၤကဲထီၣ်မ့ၣ်အူကဲထီၣ်, ကွၢ်လၢလိယၤ ကွၢ်ဒီးက့ၤယၤနီၤ. มา โอเค ทุกคน ตอนนี้นะครับผม นี่ เนื้อปลา อะไรนะครับผม ปลาไหล ปลาแซงแงะ ปลาแซงแงะ ฉู่ฉี่ เสร็จเรียบร้อยนะครับทุกคน ฉู่ฉี่อะ ผัดเผ็ดก็ได้ ฉู่ฉี่ก็ดีนะครับผม มา เดี๋ยวเราแบบจะเก็บภาพสวยๆ ให้ทุกคนดู แล้วก็เดี๋ยวเราแบบจะมารับประชิมกันเลย จัดไป สม นะครับ ခဲခါအိၣ်ဒီး မ့မ့ၢ်စူၢ်, ဘၣ်ဒီးဖိဒံဖိသၣ် ဒ့ဒ့ဖိ, ဒီပုၢ်ဒီဝဲၢ် ကိးဒံကိးဂၤ, နသုမ့ၢ်ထံၣ်ချံပခံပယံၤ, နသုမိၣ်သးအီၣ်ညၣ်ထံဒီး ဟဲဟးလၢယအိၣ်န့ၣ်နဝဲ, ယကဖီအိၣ်နသုဒီး အဝဲ น้อง မ့မ့ၢ်စူၢ် คนหนึ่งนะครับ န ช่อง မ့မ့ၢ်စူၢ် နမံၤ မ့မ့ၢ်စူၢ်, ယ ช่อง မံၤလၢစီၤပျၢ်ဝါတမ့ၢ် စီၤပျၢ်ဝါတအိၣ်ဘၣ်, စီၤပျၢ်ဝါတချုးဘၣ်, ယဟဲဒိဒီးအဝဲ မ့မ့ၢ်စူၢ်န့ၣ် ဃုအီၣ်ညၣ်ထံ, လၢလဲၤစဲးအီၣ်ညၣ်ထံမူကီၢ်န့ၣ်နီၤ ဟ့ၣ်ကွၢ်နသု, ယကညၣ်ထံညၣ်, ညၣ်ထံညၣ် มากินเนื้อปลาแซงแงะกันนะครับผม นี่นะ ဆံးဆး ဆံးဆး ပှၤဝံၣ်မး နသုမ့ၢ်အီၣ်ဘၣ်ဒ်နသုစိ နမ့ၢ်အီၣ်ပၠးဒ်နသုဝံၣ်ဘၣ်ဒီး နသုမ့ၢ်အီၣ်ဘၣ်ဒ်နသုစိ ပှၤဝံၣ်မး ပှၤမ့ၢ်ပာ်တမဲာ်န့ၣ် ဘၣ်ဂီၢ်ပိာ် ဘၣ်လဲၣ်န့ၣ် အဝဲ မုၢ်ကီၢ်လၢပဒိမုၢ်ကီၢ်န့ၣ် ပအီၣ်မ့ၤအီထံ ပဖီတၢ်သူမးနီၤ, ပဖီညၣ်ထံညၣ် ပဟဲဒီး မ့မ့ၢ်စွၣ်, အဝဲအဆီၣ်ငါမံၤ မ့မ့ၢ်စွၣ်မး, ယဲဆီၣ်ငါန့ၣ် မ့ၢ်လၢ စီၤပျၢ်ဝါ တမ့ၢ်ဒၣ်စီၤပျၢ်ဝါကစၢ်ချၢဘၣ်, ယကဲ camera ကစၢ်မး, နသုကွၢ် ပဖီညၣ်ဖီမနုၤဒီး နသုကွၢ်မ့ၢ်မုာ်န့ၣ် ကိး like ကိး share ติดตาม ဟ့ၣ်လီၤသးက့နီၤ. ပှၤအီၣ်ဘျုးအီဘျုးယၤတဲဒၣ်ဘူးတံၢ်တံၢ်ဘူးတၢ်တၢ်ဝဲလၢ ဘျီဒီး လၢခံလၢလာ် သုမ့ၢ်သးကွၢ်ဖီမနုၤ သု comment လီၤတဖဲ ใต้คลิปวิดีโอ န့ၣ်နီၤ, comment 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 လၢအဝဲဒၣ် video န့ၣ် သုမ့ၢ်သးမၤအီၣ်ယဲ မ့ၢ်ပမၤယဲဒၣ် ယဆီၣ်န့ၣ်အိၣ်ဒီးထါယဲ, ဘျီယမ့ၢ်ချုးအီၣ်ယဟးဒိဒီး ဖီညၣ်ခးအီၣ်ညၣ် မနုၤနီၤ ဟဲအိၣ်ဒီး မ့မ့ၢ်စွၣ်, မ့မ့ၢ်စွၣ် အဆီၣ် channel မ့မ့ၢ်စွၣ်န့ၣ် ကနၤ မ့ၢ်ဒ်ကိၣ် တၢ်ဘျုးလၢမုၢ်ဟါဖးတံၢ်ကီးဒ်ကီးလၢသုကွၢ်ယဆီၣ် မ့မ့ၢ်စွၣ်ဆီၣ်နီၤ, တၢ်ဘျုး တၢ်တဲမ့ၢ်ယၤန့ၣ် တၢ်ဘျုးဖးဒိၣ်ကံ တၢ်ဘျုးအိၣ်ဆူၣ်အိၣ်ချ့ see you.